တဲက့ၤတဖျၢၣ်လီၤနီၤ, တဲက့ၤတဖျၢၣ်, ကစီၤပၤ, ကစီၤပၤဂၤန့ၣ် ပှၤဒီပုၢ်ဝဲၢ်မုၣ်နွံဂၤန့ၣ် အဲၣ်ကိးဂၤလီၤ, အဲၣ်ဝဲကိးဂၤဒီး က့ၤတ့ထီၣ်ဝဲအဒၢးဖးဒိၣ်ဖျၢၣ်န့ၣ် အတၢ်ပုၢ်ဝဲၢ်မုၣ်နွံဂၤန့ၣ် အဲၣ်ဝဲကိးဂၤ, အိၣ်လၢတၢ်ဝဲၢ်ဖးညါန့ၣ်, ဖိအိၣ်လီၤတဂၤပိာ်ခွါ, အိၣ်ကးတဂၤ ပှၤနွံဂၤန့ၣ် ဃုဂၤန့ၣ် အဖိပိာ်ခွါလဲၤလဲၤ, ဝဲလဲၤဖဲးအီၣ်တၢ် စီၤပၤန့ၣ် လဲၤဖဲးအီၣ်မၢလီၤဝဲတဲ, အအံၤတဲ မ့ၢ်အိၣ်က့ၤလၢ အတဒါဂၤန့ၣ် ဖဲမ့ၢ်အိၣ် ဖိမ့ၢ်အိၣ်လၢပိာ်မုၣ်ဒုးယကွၢ်, မ့ၢ်အိၣ်နီၢ်ကးန့ၣ်ပိာ်ခွါယတကွၢ်လၢၤဘၣ်တဲ, မ့မ့ၢ်ပိာ်ခွါန့ၣ်မၢ အဟးအိၣ်လၢဝ့ၢ်ဃၢၤ, လဲၤအိၣ်ဒၣ်လၢဝ့ၢ်ဃၢၤတဲ အဝဲ အိၣ်ဒီးအတၢ်ခးဘၣ်အိၣ်, ခးဘၣ်အိၣ်ဒီး အတၢ်ပိာ်ခွါပှၤတၢ်နၤ လဲၤအီၣ်တဲန့ၢ်လၢဝဲ, တဲနဖိ နဖိလၢတဒါဂၤန့ၣ်တဲဝဲ, အပိာ်ခွါကးက့ၤ, အပိာ်ခွါ မ့မ့ၢ်ပိာ်ခွါကွၢ်တဂ့ၤတဲ, နီၢ်ဟးကွံာ်ဒီးအမိၢ်န့ၣ်တဲ မၢလဲၤအိၣ်လၢဝ့ၢ်ခိၣ်ဝ့ၢ်ဃၢၤန့ၣ်တဲ ဝဲခီဒီးကွၢ်ဝဲန့ၣ် အတၢ်ဝဲၢ်ကျါန့ၣ်, တၢ်န့ၢ်ဂၤဒီးနီၢ်ဟးကွံာ်ဝဲ တၢ်ဟးအိၣ်ဝ့ၢ်ဃၢၤတ့ၢ်ဒီးဒၢးဖိ, အိၣ်ကွၢ်ဝဲဒၣ်ဖိဂၤန့ၣ်, ကွၢ်ကွၢ်ယံာ်ထီၣ်တၢ်ဒိၣ်ထီၣ်စ့း, ယံာ်ထီၣ်ဒိၣ်ထီၣ်န့ၣ်ဘျီ, မိၢ်ခီဒီးကူအီၣ်တ့ၤအီၣ် ကျီလဲၤအီၣ်ပှၤသ့ၣ်မုၣ်ဃိဝါ ယီၢ်လဲၤအီၣ်ဂၤပှၤဘုမၤဝဲကန့ၣ်, ဂ့ၤအဖိဂၤဒိၣ်ဒိၣ်ထီၣ်ဒိၣ်ထီၣ်ဘျီ, ဒိၣ်ထီၣ်ဘျီဒီး လၢအတကိးကျါန့ၣ် အဝဲၢ်, နမ့ၢ်တၢ်မ့ၢ်တၢ်အဝဲၢ် အဒီခွါအဝဲၢ် အဖိခွါကျါန့ၣ် တၢ်ခးမီကဲ, အဝဲ တၢ်တဲအီၤ, ဟၢခွါဖိၣ်ဃဲ ခးမီကဲယၤတဲ, ခးမီကဲကလဲၣ်တဲ, ပစ့တအိၣ်တဲ, ဒီး ဃ့န့ၢ်ဆိပှၤတၢ်န့ၣ်ဒီးတဲ ဂၤဘၣ်ဂၤဘၣ် တုၤခးမ့ၢ်န့ၢ်က့ၤဘျီဒီးဟ့ၣ်က့ၤအီၤန့ၣ်တဲ, အီၤန့ၣ်ဃ့န့ၢ်ဆိဝဲ, တၢ်ဟ့ၣ်အီၤ ထီၣ်လီၤမီခဲ စီၤပၤဖိခွါ အဝဲၢ်ဃုဂၤခးဘၣ်ဃးနီတမံၤဘၣ်, အဝဲခးဝဲတၢ်ပှၤဃုဂၤန့ၣ်ဆီလီၤဝဲ, ခးတၢ်တၢ်ဃီပြၣ်, န့ၣ်ဘျီပှၤဟ့ၣ်လီၤစ့ဝဲလိာ်က့ၤဝဲ, တူၢ်လၢကိးဂၤကိးဂၤ, တၢ်အိၣ်ဘျဲက့ၤတဘးခံဘး က့ၤကၠီအီၣ်ဂ့ၤက့ၤအမိၢ်, ပှ့ၤအီၣ်တၢ်အီၣ်တၢ်အီမးဒ်န့ၣ် အဂီၤ အဂီၤ အဝဲၢ်လၢတၢ်တဲအီၤ, ခွါကၠီဖိၣ်ဃဲဧၢ မၤကးခီၣ်ဟဲလၢာ်ဂ့ၤအီၤတဲ, ဘၣ်လီၤဟဲတဂ့ၤ, ဒိးတကးခိးအါလၢတီၢ်ချၢတဲဝဲ ဟဲတဂ့ၤတဲ, နဟဲအီၣ်နၤတဲ, ခီဒီး ဆိကမိၣ်ဝဲကန့ၣ် အအိၣ်မုာ်ဘၣ်နၤ တၢ်မိၣ်လဲၤအသးလီၤ, လဲၤဝဲ, လဲၤကွၢ်ဒိးကးဒုးတၢ်ခိးအါတီၢ်ချၢပှၢ်တၢၢ်နၤ, ဒိးကးဒုးထံၣ်အီၤ, တၢ်ဖီဝဲထုးအီၣ်ဒီးဆးဝဲမဲာ်ချံဘျီၣ်စီၤအံၤလၢ ဆဲးဝဲဒိးကးဒုးသံဘျီ, ဒိးကးဒုးသံဝဲ, လဲၤကးလၢတကိးလၢ တဲနၤဟဲတဂ့ၤနဟဲ, ဒိးတကးအိၣ်တီၢ်ချၢ ဒိးကးယမၤသံလံတဲဒၣ်, ဒိးကးဒုးယမၤသံလံ, လဲၤကွၢ်အီၤ တၢ်မၤသံပှၢ်တၢၢ်, ဝဲဆီလီၤကးမီကဲန့ၣ်, ခးကးထံၣ်န့ၣ်, အဝဲခီ တၢ်တဘၣ်ဃးဘၣ် တဃီဘၣ်, ဆီလီၤကးဃုဂၤန့ၣ်, တဂ့ၤတဂ့ၤန့ၣ်, ဖိၣ်ဃဲဂၤခးကီးကး တၢ်ကဲဝီဝံၤဘၣ်ထံၣ်န့ၣ်, အဝဲတၢ်ဃီလၢာ်ကၠီ, မီကဲ, ပမီကဲဃီလၢာ်ဒီး အိၣ်အဃိဒိၣ်, ဒဲးလီၤလၢအသးနၢပှၢ်, ဟးဟးတဲဝဲ, ခးမီကဲထံၣ် တၢ်မိၣ်ထံၣ်မၤသးနီၢ်ထူၣ်မီက့တဲဝဲ, ဝဲခီဒီး, လၢအပၢ်ဂၤဒီး နၢ်ဟူန့ၢ်ဒီးဝဲ, တဲ, ခးမီကဲ မိၣ်ထံၣ်သးနီၢ်ထူၣ်မီက့ နီၢ်ထူၣ်မီက့ ဘၣ်လဲၤဃုန့ၢ်ယၤလံန့ၣ်န့ၣ်တဲဝဲ, ဝဲခီဒီး မၤသံဧါ, စီၤပၤမၢအီၤဒ်န့ၣ်, တၢ်မၢအီၤဒ်န့ၣ်န့ၣ် အဝဲ အအံၤဒုးဘၣ်လဲၤယလဲၤတဲဝဲ, မုၢ်ဆ့ၣ်တဲ အံၤယမ့ၢ်လဲၤအံၤတဲ, နဖိလၢန့ၣ်မၢကွၢ်န့ၣ်ဒီး ယမိၢ်မ့ၢ်ဂ့ၤတဲဝဲ, ယလဲၤဘၣ်ယံၤအဘၣ်မီၢ်အသ့ၣ်ညါဘၣ်တဲဝဲ, အဝဲ န့ၣ်ဘျီ ကၠီဝဲဒီး အနးတဘ့ၣ်ဝံၤအီၣ်ဒီးထၢၣ်ဖျၢၣ်, လဲၤနၤ လဲၤ လဲၤလဲၤ တုၤဝဲထံဖးဒိၣ်ကျိန့ၣ် တဲတၢ်စၢပာ်နၤလၢက့ၤ, ကွဲန့ၢ်ဝဲဒၣ်တၢ်ပျဲၢ်, အပျဲၢ်သၢဂၤတဲ, မ့ၢ်ကန့ၣ်ဟ့ၣ်ယၤဒီးချံဘ့ၣ်တဲ, ကဘီဘ့ၣ်တဲ ဟ့ၣ်ယၤဒီးပျဲၢ်သၢဂၤ, ဝဲခီဒီး လဲၤဝဲဒီး သၢဂၤန့ၣ်နီၤ မုၢ်ဟါတုၤမံဝဲ, ပျဲၢ်ဖိပျဲၢ်လံၤဧၢ မုၢ်ဟါဖံးပဘၣ်တုၤမံတဲဝဲ, အပျဲၢ်မါပျဲၢ်ဖီမ့ၤဖီထံ အကွၢ်တၢ်လၢကီၢ်ကပၤ ကွၢ်ပၢ်ဆီၣ်ကျးဂ့ၤမး လဲၤဆီၣ်ကျးန့ၣ် ကၢလီၤဆီၣ်န့ၣ်, ကုၢ်ဝဲဝံၤပီပျံၤ, ပိာ်ပိာ်ဝဲဝီလီၤပှဲၤ ကဘီတဆိး, လဲၤမံဝဲလၢကျဲန့ၣ်သၢတီၤန့ၣ်, ဒ်န့ၣ်ကိးတီၤလီၤ, ဒ်န့ၣ်ဝဲ တုၤလၢတၢ်ကတၢၢ်တီၤန့ၣ်, တဲပျဲၢ်ဧၢ တဲဝဲ, အအံၤန့ၣ် နဲလဲၤသ့လီၤဘၣ် ယလဲၤက့ၤ တဲဝဲ, အိၣ်ခိးယၤဖံအီၤ တဲ, ယမ့ၢ်ဟဲက့ၤထုးဟူးဟီၣ်ပျံၤန့ၣ် ထုးထီၣ် တဲဝဲ အခီအၢ တဲ ယလဲၤဘၣ်ယံာ်ဘၣ်မီၢ်သ့ၣ်ညါဘၣ် တဲ ဘၣ်ပှဲၤနံၤပှဲၤသီ, အဝဲတဲလီၤပျံၤဘိန့ၣ်လီၤ, လီၤလီၤဖျိလီၤထံလၢ်ပၢ်, ထံလၢ်ပၢ်ဒီး ကွၢ်ဃာ်လၢန့ၣ် ပျီတဘ့ၣ်န့ၣ်တအံၣ်ကီၢ်ဘၣ်နီၤ, ပျီမ့ၢ်ပျီ ဝဲလဲၤနၤလဲၤ, လဲၤလဲၤပျီဘ့ၣ်အံၤ, ကွၢ်ကွၢ် တဃီၤခံဖျါထူၣ်နၤ, တဃီၤခံဖျါထူၣ်ဒုး ပဒုးအိၣ်တၢ်နံၤတဖျၢၣ် လဲၤဝံၤနၤ, ကွၢ်ကၠိပဒုးခိၣ်ဖျါဖျၢၣ်ပှၤတၢ်နၤ, လဲၤလဲၤလဲၤတုၤပဒုးဖျၢၣ်, တုၤပဒုးဖျၢၣ်ဒီး လဲၤထီၣ်ဝဲဒီး ကွၢ်တၢ်အိၣ်ဝဲပိာ်မုၣ်ဂၤ တၢ်ပသံဝဲန့ၣ်နၤ, ကညီလီၤ, ကွၢ်ဃုကွၢ်ဃု အထံၣ်ဝဲလၢအတၢ်ဘီဘိဘိ, ဆဲးတီၢ်ညီပိာ်မုၣ်ဂၤလၢဝဲပာ်တၢ်ဂ့ၤထၢၣ်ဆွး, အၢ ခွါဧၢ တဲနဟဲလၢအံၤတဲ, နအီၣ်ဘၣ်မံၤလၢအအီၣ်ဘၣ်ဝဲသ့ဧါတဲ, အီၣ်ဘၣ်ဘၣ်ယဂဲၤအီၣ်မၤအီၣ်ဂ့ၤနၤ စံၣ်အိၣ်ခူသူၣ်မ့ၢ်ဘၣ် ယခဲမၤယဖုဟဲက့ၤတဲ, ဖုမ့ၢ်ဟဲက့ၤနအီၣ်နၤတဲဝဲ, ခီ, ကန့ၣ်ဧါ, တၢ်မၤအီၣ်ဂ့ၤအမဲာ်ထံဝံၤဝဲ မုၢ်ဟါန့ၣ်, ထီၣ်လၢတဃီၤထူၣ်ခံန့ၣ် အိၣ်လၢတဃီၤဒိတၢ်ပူၤ, အိၣ်မုၢ်ဟါထီၣ်ဒိးတကးဒုးဟဲက့ၤလံ ဒီးအဆွံၣ်တဒု, အဆွံၣ်ဒုးဒီးနၢဝဲလၢပဖိၣ်ဃဲဂၤလီၤ, နဝဲက့ၤက့ၤက့ၤမၤမၤမၤနၢတဃီၤလိၤန့ၣ်, မၤမၤမၤလၢဃၣ်ဃၢၤနၢတဃီၤလိၤ, အဝဲမၤအီၣ်ချံကွၢ်ဆူခးပာ်ဂီၢ်တဃီၤဒိလီၤဆူပျီ, မ့ၢ်တၢ်နီတမံၤဘၣ် မၤလံဖိၣ်ဃဲဖိဃီလီၤ, က့ၤက့ၤတုၤလၢ အဒိးလီၤ ဆံးတိၢ်မူအလံၤဂၤဃဲဃဲ, တၢ်လံၤတဲ နဟဲ, နထံၣ်ခံသီပှၤသီပူၤပူၤဧါဒီး, ဖုဧၢ ဖုဧၢ, နမၤသံပှၤဒ်အံၤ ပဟဲနာ်က့ၤ ပသ့ၣ်ညါတဲ, ဒီးမ့ၢ်က့ၤတၢ်အံၤ မၤသံနၤကအံၤဒၣ်ယိာ်, ဆံးတိၢ်မူအဂ့ၤထီၣ်ဂ့ၤ, မၤအီၣ်မၤအီတၢ်ဝံၤ မၤအီၣ်ဝံၤ အဝဲမံဝဲတဃီၤဒိကိးပူၤန့ၣ်, မုၢ်ဆ့ၣ် အတၢ်ဂ့ၤထၢၣ်တၢ်လဲၤဃာ်တၢ် တၢ်ဆံးတိၢ်သံကလံၤဂၤန့ၣ်, ဆံးတိၢ်သံဝဲတၢ်ဖူလီၤလဲၤဃာ်တၢ်, ဝဲခီဒီး တၢ်လဲၤအပူၤဝဲစံၣ်လီၤကး, လဲၤဆံးတိၢ်မူအီၣ်ကးအပိာ်မုၣ်ဂၤန့ၣ်, ဆံးတိၢ်မူအီၣ်ဝဲ, တၢ်ဂ့ၤထၢၣ် မၤအီၣ်မၤအီဂၤကးဝဲတဲဝဲ, တဲပတဲနီၢ်ထူၣ်မီက့, နီၢ်ထူၣ်မီက့ မ့ၢ်သ့ၣ်ညါဘၣ်က့, အိၣ်ဖးယံၤအံၤတဲ, တဲအံၤနီၤ တဲနလဲၤန့ၣ် ယဲယဒီပုၢ်ဝဲၢ်မုၣ်နွံဂၤအိၣ်လၢကျဲတီၤဂၤတီၤဂၤတဲ, တီၤဂၤလၢတဒါဂၤန့ၣ် အိၣ်ဘူးဒီးနီၢ်ထူၣ်မီက့ အဝ့ၢ်န့ၣ်တဲ, တၢ်တဲလီၤနီၤ ဝဲလဲၤတတီၤတီၤလဲၤဝဲ ပျီမ့ၢ်ပျီ, ပျီမ့ၢ်ပျီ ကွၢ်ကၠိဂၤတဃီၤခံဖျါဂၤထူၣ်ထီၣ်ဂၤကကလၢ, လဲၤလဲၤလဲၤဝဲတုၤဒီး ပဒိၣ်ဂၤဖျၢၣ်, တဲအဖျၢၣ်ကဲဘၣ်တဲသၢဖျၢၣ်လီၤ, အဝဲလဲၤလဲၤတုၤ ကွၢ်ဝဲပိာ်မုၣ်ဂၤတၢ်သံဂၤန့ၣ်, ဝဲလဲၤဆဲးတိၢ်မူအီၣ်ဂၤတံၢ်တံၢ် တၢ်ကးကးတဲ ခွါဧၢ နဟဲလၢအံၤတဲဝဲ, နအီၣ်ဘၣ်မံၤလံဧါ, အီၣ်ဘၣ်ဝဲသ့ဧါတဲ, မ့ၢ်အီၣ်ဘၣ်ဘၣ်ယမၤအီၣ်မၤအီဂ့ၤနၤတဲ, မၤယဖုဂၤက့ၤထံၣ်နၤ တဲဝဲယဖုန့ၣ်, က့ၤဒိးတကးဒီး ယဲယပုၢ်ဝဲၢ်လၢဒိးကးကၠီန့ၢ်ဝဲကိးဂၤလီၤ တဲဝဲ, အဝဲ ဒီးကၢ်န့ၣ်ဒီး တဲ တဲအမ့ၢ်ဝံၤန့ၣ် အိၣ်ခူသူၣ်မ့ၢ်ဘၣ် တဲ ဘၣ်ဘၣ်ယဖုအက့ၤထံၣ်န့ၢ်နၤဒီး အဝဲ အမ့ၢ်အထံၣ်ဝံၤထီၣ်အိၣ်လၢတဃီၤထူၣ်အယီၤဘိကိးပူၤ, ကွၢ် မုၢ်လီၤဘၣ်တၢ်ဟးက့ၤကဒီးဆံၣ်တဒု, မ်ကတၢ်က့ၤက့ၤ က့ၤက့ၤန့ၣ်, မ်မ် နနလဲၤနၢတဃီၤထူၣ်လိၤန့ၣ်, နနနလဲၤနၢဖဲန့ၣ်, အဝဲခးပာ်အုးအီၣ်ကးတဃီၤထူၣ်ဒိလီၤဆူပရိၤ, ခီအ့ၣ်ဂ့ၢ်မ့ၢ်ယအိၣ်လၢ အံၤမ့ၢ်အိၣ်နီၢ်ကီၢ်ဖဲန့ၣ်ဘၣ်ယၤ, အဝဲ ကစၢ်ကလံၤန့ၣ်, လံၤတၢ်လံၤတဲ, တၢ်နၢမးလၢခံစီပှၤသီတဲ, နထံၣ်ပှၤဂၤဂၤ, ဖုဖု နလဲၤနမၤသံပှၤဒ်ပဟဲနာ်က့ၤ ပသ့ၣ်ညါဝဲသ့ဧါတဲ, ဒီးမ့ၢ်ယဲတဲ နသ့ၣ်ညါဘၣ်တၢ်ယဲ အဝဲဒီးန့ၣ်ဘျီ အတၢ်မ့ၢ်အီထံဝံၤမံ မံဝံၤဒီး မုၢ်ဆ့ၣ်ထီၣ်လံၤဂ့ၤထီၣ်ဂ့ၤအီၣ်မးအီၣ်မ့ၤဝံၤလဲၤဆဲးတိသံဂၤလံၤလဲၤဂၤတၢ်, အဲတၢ်လဲၤပူၤ လဲၤဆဲးတိမူအီၣ်ဂၤပိာ်မုၣ်ဂၤန့ၣ်, တၢ်ဂ့ၤထီၣ် တၢ်မၤအီၣ်ဂၤအမ့ၢ်ထံ, မၤမ့ၤအီၣ်မ့ၤဝံၤကးဝဲ, ပတဲနီၢ်ထူၣ်မီက့န့ၣ်မးအိၣ်ဖးယံၤဧါတဲ, အယံၤယံၤလီၤဘၣ်ခွါတဲ နလဲၤတဂီၤမုၢ်ထူၣ်တုၤ, နလဲၤအတီၢ်န့ၣ် တဲခွ့မ့ၢ်ပၢ်တဲ ခွ့ပၢ်န့ၣ်, နီၢ်ထူၣ်မီက့န့ၣ် အိၣ်လၢ ထူၣ်ဒၢထူဖျၢၣ်အပူၤန့ၣ် တဲဝဲ, နဟံးမ့ၢ်န့ၢ်န့ၣ် ဆ့နုာ်ဟးက့ၤခွ့ကးတီၢ်န့ၣ် မ့ၢ်ပၢ်န့ၣ်, နဟးက့ၤလၢယအိၣ်အံၤတဲ, ဝဲခီကန့ၣ် အီၣ်မ့ၤဝံၤလဲၤဝဲဝံၤ လဲၤလဲၤလဲၤ ပှၤမုၢ်ထီၣ်ယိယိနၤ, မုၢ်ထီၣ်ထီၣ် မုၢ်ဟဲထီၣ်ဘျီန့ၣ်ဘျီဝဲ လဲၤခွ့တီၢ်ပၢ် ဟံးထီၣ်ထူၣ်ဒၢဖျၢၣ်ဆူန့ၣ် ထၢၣ်ပူၤဟးက့ၤခွ့ကးကးဖြီလၢဒိးတကး ကဲခီဒုးတၢ်တုၤညီလၢအိၣ်ချါ, တၢ်တုၤတဲ တၢ်လံၤတဲ ဝံသးစူၤတဲဝဲ နလိၣ်ကီၢ်ဂ့ၤဂ့ၤ အိၣ်ခိးပှၤဒီးတဲဝဲ, အိၣ်ခိးပှၤခိးတုၤပဟးက့ၤတုၤ မ့ၢ်ဒ်လဲၣ်ဒ်လဲၣ်တဲ အဖုတဲ ပပျံၤနၤက့ၤ, နဘၣ်ပျံၤယၤဘၣ်တဲ, က့ၤ အန့ၣ်ဘျီ ကဲနုာ်ဃီပတီၢ်ပူၤ နုာ်တီၢ်ပူၤကွၢ်ထူၣ်မီပှဲၤန့ၣ် ဘီဟီၣ်ခိၣ်ထံၣ်န့ၣ် အိၣ်ဝဲန့ၣ်ပိာ်မုၣ်လဲၤလဲၤ, အိၣ်န့ၣ်ပိာ်မုၣ်န့ၣ် အဝဲန့ၣ်ဘျီဖု ခီတ့ဃုာ် မၤဃုာ်အီၣ်ဝဲအမူအပှဲၤဝံၤ အီၣ်ဝဲဝံၤဘျီန့ၣ် အက့ၤန့ၣ် အဖုဂၤတၢ်မၢလီၤ, တၢ်လံၤဧၢ တဲဝဲအအံၤနီၤ တဲ, အအံၤနက့ၤန့ၣ် မ့ၢ်ဒ်လဲၣ်ဒ်လဲၣ်အံၤ ယၢၤအီၣ်ဘၣ်ယၤအီၤတဲ, ဒိးကးဒုန့ၣ် ခါတထံၣ်တဲာ်တလူ ခါထံၣ်တဲာ်တကွၢ်န့ၣ် အဝဲကဲန့ၣ်ဘျီ က့ၤ ပိာ်လီၤအခံဒီးပိာ်မုၣ်ကျါအိၣ်လၢကျဲန့ၣ်, အမါနွံဂၤကးပှဲၤသိးအပၢ်န့ၣ်, က့ၤက့ၤတုၤဝဲတၢ်လိၣ်န့ၣ်, တၢ်အံၤယမၢပပိာ်မုၣ်လိၣ်ထီၣ်လၢယၤ, စီၤပၤပျဲၢ်သီဂၤဒီးထုးအီၣ်ထုးထီၣ်ထုးအီၣ်ဝဲန့ၣ်ပိာ်မုၣ်ကျါန့ၣ်, ထုးအီၣ်န့ၣ်ပိာ်မုၣ်ကျါဒီး ကဲဝဲ, အိၣ်က့ၤဖိၣ်ဃဲဂၤတထုးအီၣ်လၢၤဝဲ ထုးအီၣ်လၢၤဝဲဘၣ်ဒီး အဝဲခီဒီး က့ၤဟီၣ်သ့လၢ်, အိၣ်ဝဲဖဲန့ၣ်အီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်, အိၣ်အိၣ်ဒ်သိးလၢပိာ်မုၣ်လိၣ်န့ၣ်, လၢနတဲနီၢ်ထူၣ်မီက့ဂၤန့ၣ်, က့ၤတုၤလၢန့ၣ် ပမၤဘူးအီၤတဘူး, အဃၢၤန့ၣ် ကိးဝဲနွံပျၢ်ဝးဝးန့ၣ်, ပမၤဘူးအီၤဘူးနီတဂၤ, အဝဲမၤဘူးဝဲဘူးလၢ အတၢ်ပျဲၢ်ကျါန့ၣ်, ဝဲန့ၣ်ဘျီဖိၣ်ဃဲဂၤန့ၣ် အီၣ်ဘၣ်လၢမ့ၤဘၣ်ကရ့ထီၣ်ထံဖိန့ၣ် ကရ့ထီၣ် ကရ့ထီၣ် ထီၣ်ဘးလၢ ပကထံကျိာ်, အတၢ်သၣ်ဝံၤကသး, မံနီၤအ့ၣ် အီၣ်ကထံန့ၣ် အ့ၣ်ဝဲတၢ်ကၢ်လီၤဘိ အီၣ်အီၣ်ဝဲလၢာ်ဘိအသးဟဲဂ့ၤထီၣ်စ့ အီၣ်တၢ်လၢာ်ခံဘိသၢဘိဘျီ အသးဟဲဂ့ၤထီၣ်ဝဲ, သးဟဲဂ့ၤထီၣ်ဒီးလၢပဖးဒိၣ်ဝဲ, ပိာ်မုၣ်ကျါန့ၣ်ဖးဒိၣ်ကိးဂၤလီၤ. အပၢ်ဂၤဒီး လဲၤကွၢ်တၢ်အီၣ်အကထံက့ၤဒူလၢအဖိ ဆူန့ၣ်န့ၢ်ပီၢ်မုၢ်ဒီးနွံဂၤ တၢ်လီၢ်တၢ်ကျဲယလဲၤမၤန့ၢ်သူလံ သုတလဲၤကွၢ်, ခါန့ၣ်နလဲၤကွၢ်ကွၢ်တၢ်လီၢ်အီၣ်ဝဲန့ၣ်တဲဒၣ် ဒီးအဝဲကွဲးအီၣ်လိာ်သးဒီပုၢ်ဝဲၢ်မုၣ်နွံဂၤဒီးဟဲဝဲန့ၣ်, ဟဲကွၢ်အီၤ, အဝဲခီဒီးအသးဆူၣ်အီၤက့ၤ, ဘိးအီၣ်ဒီးကထံဘိက့ၤခီခီအဲၣ်လီၤဝဲအဘ့ၣ်ခီခီတတီၤတတီၤ, ဟဲလဲၤကွၢ် ပၢ်တဲကထံတၢ်လီၢ်အီၣ်ဝဲအီၣ်ပှၢ်တၢၢ်နီၤ, ကွၢ်ကွၢ်တၢ်လီၢ်က့ၤဖျၢၣ်ခီက့ၤဒီးအဲၣ်လီၤဒီးကထံဘ့ၣ်န့ၣ်, အဲၣ်လူၤလူၤဝဲချုး, လူၤဝဲချုးဖီၣ်န့ၢ်ဝဲ, ပာ်လီၤလၢအစုညါသးမး, တဲ ကထံဃၣ်ကထံဃၣ်ဒ်အံၤတဲ, အီၣ်က့ၤကထံက့ၤသံကွံာ်အီၤတဲ, က့ၤဘှံးအခိၣ်သၣ်ဃံန့ၣ်တဲ, လၢအပုၢ်တဒါတဲ, နီၢ်နီၢ်ကံတဂ့ၤတဲ, ပကကၠီၣ်ပလုၢ်အီၤကွၢ်ဒီးအီၤတဲဒၣ် မုၢ်ဟါဒီးက့ၤကၠီၣ်ဝဲ, က့ၤကၠီၣ်ဝဲ, က့ၤကၠီၣ်ဝဲဒၣ်, တဲ အပုၢ်တဒါဂၤဃီ အဝဲကံသံအီၤ အဲၣ်ဝဲဘၣ်န့ၣ်, တဲက့ၤလုၢ်အီၤကွၢ်ဒီး, တဲမုၢ်, ယဲယမံဒီးကထံဃၣ်ဒ်အံၤလီၤတဲဒၣ်, ဝဲမံဝဲဒီး, ဖိၣ်ဃဲဂၤန့ၣ်, မံဝဲဒီးယံာ်လီၤ တဲလၢအဝဲတဲ, နီၢ်နီၢ်တဲ, ကီၢ်ခါန့ၣ်တဲ, နသးမၤသံမးကထံဃၣ်ဘ့ၣ် နသးက့ၤဘှံးမးခိၣ်သၣ်ဃံတဲ, ကထံဃၣ်မံဒီးပှၤမုၢ်တၢၢ်တဲ, တၢ်မံဒီးသးမုၢ်တၢၢ်တဲ, လၢအဝဲကျါတဲ, က့ၤဖိဟဲမံဒီးယၤနၤက့ၤ, မံဒီးန့ၢ်ဂၤဝံၤမၤကး လၢန့ၢ်ဂၤဟဲမံကးဒီးယၤနၤက့ၤတဲ, ပနွံဂၤကးမံဝဲကိးဂၤန့ၣ်, မံမံကိးဂၤဧၢ တဲဝဲ, အအံၤယဘၣ်က့ၤလီၤတဲဝဲ, ယဘၣ်က့ၤကွၢ်က့ၤ, ပိာ်မုၣ်ဂၤအံၤမး, အမၤသးဒ်လဲၣ်မၤသးဒ်လဲၣ်တဲ, ဒီးနမ့ၢ်က့ၤပပိာ်ခံက့ၤ ပဖးဒိၣ်လိၤန့ၣ်, ပိာ်ဝဲဖိၣ်ဃဲခံ အဝဲခီတုၤ အဝဲခီတရံး, တရံးအီၣ်ထံဘိထီၣ်ဘးဘျီဒီး, န့ၣ်ဘျီစံၣ်ထီၣ်ဝဲဟးက့ၤဟီၣ်က့ၤဝဲ တုၤဝဲလၢဒုး, တုၤလၢဒုးအဝဲက့ၤအိၣ်ဝဲန့ၣ်ပဖးဒိၣ်လိၤ, ခးလဲၤလၢ အတၢ်ဖိအိၣ်ကးန့ၣ်, မၤဝဲသ့ဧါ ပှၤဖဲန့ၣ် ပှၤစံကိစံကဲ ပဖးဒိၣ်န့ၣ် ချံတုၤဖိဝးဘၣ်, ဝဲဆိကမိၣ်လၢအဖု, အဖုဂၤဃီ အတၢ်အိၣ်ဒီးနီၢ်ထူၣ်မီၤစ့န့ၣ် ပှ့ၤထီၣ်ဘၣ်အမံၤဖုလၢအကိးမုၢ်ထံးန့ၣ်တဲမ့ၢ် မ့ၢ်လီၤဘၣ်တၢ်နာ်တၢ်ကလံၤတၢ်ကဲယၢၤအီၣ်ဘၣ်နၤ, အဖုဂၤနၢ်ဟးဂီၤခါတထံၣ် တဲာ်တကွၢ်ခါထံၣ်တဲာ်တလူ, ဟဲတုၤဘၣ်လီၤတဲ, အံၤတဲပှၤတလိၣ်အံၤတဲ, ယဟးက့ၤသ့ဘၣ် ပထုးအီၣ်ယၤဘၣ် ယဟးက့ၤအီၣ်ထံပီၢ်ကိးယၤကထံဃၣ်တဲ အသးမၤသံယၤ သးစံၣ်ဘှံးခိၣ်အပုၢ်ဂၤတအဲၣ်ဘၣ် ဝဲဒီး သးလူယၤ လဲၤမံဒီး ဒီးထီၣ်ကိးဂၤအံၤ တဲဖိအိၣ်ပချံတုၤဖိဝးဘၣ်ဒီး မ့ၢ်အဖုဒိးတကးဒုးတၢ်ကွၢ်နီၢ်ထံၣ်န့ၣ် ပဖးဒိၣ်လၢအဖိအိၣ်ဝဲလၢကိးဂၤ, အိၣ်ဝဲအိၣ်ဝဲက့ၤအိၣ်ဝဲလၢနီၢ်ထူၣ်မီၤစ့အဖိခွါဂၤန့ၣ်, နီၢ်ထူၣ်မီၤစ့အဖိခွါဂၤ တၢ်အဲၣ်ဝဲလၢညါ အဝဲ လီၤဘၣ် တၢ်ဒိလဲၣ်တၢ်တီ, လၢတၢ်မျၢ်တၢ်အိၣ်ကပီၤလၢထံလာ်န့ၣ်, ဒ်သိးကလၢအဖု ကစီၤပၤဂၤန့ၣ် အပၢ်ဖိၣ်ဃဲဂၤအပၢ်န့ၣ်, တဲမ့ၢ်ကတၢ် ပလဲၤမၤနီၢ်, ပလဲၤမၤသ့နီၢ်ဂၤဘၣ် တၢ်မျၢ်ဘျီန့ၣ်, လၢနီၢ်ထူၣ်မီၤစ့ဖိခွါဂၤန့ၣ်, ယူၤလီၤတဝံၣ်လီၤကးလၢမဲာ်လၢအတီၤ ဟဲက့ၤကၠီဝဲ, ဟဲက့ၤကၠီဒ်သိးလူၤကးဖု, အဝဲန့ၣ်န့ၣ်, နီၢ်ထူၣ်မီၤစ့အပၢ်ဂၤန့ၣ် န့ၣ်ဘျီတဲလီၤက့ၤအသး, တဲ လၢယၤလၢကီၢ်မုၢ်ထံး နတဲလၢ ယမိၢ်န့ၣ် ဒီပုၢ်ဝဲၢ်မုၣ်နွံဂၤန့ၣ်, နတဲဖိမ့ၢ်အိၣ်တဒါ ပိာ်ခွါကိးဂၤဒဲး, ကွၢ်တဂ့ၤ, ယဲယမိၢ်ကဲပလဲၤတူၢ်ဒါ အိၣ်လၢယၤအံၤန့ၣ်, ကွၢ်နၤနတအဲၣ်ဒီး ယမိၢ်ဟးအိၣ်ဒၢးခိၣ်ဒၢးဃၢၤ, အိၣ်ဒီးယဒိၣ်အီၣ်က့ၤ လဲၤခးမီၢ်ကဲဒီးယဝဲၢ်လိာ်အံၤမးတဲ အဝဲန့ၣ်ဘျီန့ၣ် ပၢ်ခီသ့ၣ်ညါလီၤတံၢ်အီၤ နသူအံၤသူမၤအၢလီၤဃုာ်သးအံၤန့ၣ်, အဝဲန့ၣ်ဘျီ နီၢ်ကွံာ်ကဲလၢတၢ်ဃၢၤ, အဝဲအိၣ်ဃုာ်ကဲဒီး အဖိတဒါဂၤန့ၣ် ကိးနီၢ်ထူၣ်မီၤစ့အဝၤဂၤန့ၣ်, လၢအဖိဂၤန့ၣ် ပတဲဝဲအမံၤက့ၤ ယနီၣ်ဘၣ်လၢၤဘၣ်, ယသးပနီၣ်, တဲဒိးဘၣ်ယံာ် သးပနီၣ်က့ၤ တၢ်လၢပျၢၤန့ၣ် တဲဒိးဘၣ်ယံာ် ယနီၣ်ဘၣ်လၢၤ